Okay, ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, အဝဲဒၣ်တနၤညါအီၤဒ်န့ၣ် ဟဲလီၤကဒီးတၢ်ကစီၣ်ခံဝဲတဂီၤနီၤ, အဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒီး တၢ်ကစီၣ်ခိၣ်တီဒီးကမ့ၢ်ဝဲဒၣ် တၢ်တခါန့ၣ်နီၤ, ကၠီၣ်တဲၣ်သုးဖီၣ်ချုးဝဲဒၣ်တမၣ်တဘိမ့ၢ်နီၤ, တမၣ်တဘိ, ဒီးဖီၣ်ချုးဝဲဒၣ်ဒီးဂုၢ်သီအဘိ 10 ဒီးပီၣ်လဲၣ်တၢ်အီၣ်ခဲလၢာ်ခဲဆ့ 15 မံၤ လၢဖဲဝ့ၢ်မဲၢ်ပးမ့ၢ်နီၤ, ဖဲမဲၢ်ပးန့ၣ်လၢခီပညီပှၤကလဲၤဆှၢဝဲဒၣ်ဆူစွ့ၤခိၣ်ကိးဝ့ၢ်အဃိန့ၣ် ကၠီၣ်တဲၣ်သုးတဖၣ်ဖီၣ်ချုးဝဲတၢ်ဂ့ၢ်တခါ, ဒီးခံဂၤတခါန့ၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်အါဂၤဒီပုၢ်ဒီဝဲၢ်သံကွၢ်ဝဲဒၣ်ဘၣ်ဃးဝဲဒၣ်လၢတၢ်ဒုးနီၤ လၢကိးကၢ်တပၤအီၤဒ်န့ၣ်နီၤ, အတၢ်ဂ့ၢ်အီၤဒ်မ့ၢ်ဝဲဒၣ်လၢ လါၡိတပၤမ့ၢ်နီၤ, ပသ့ၣ်ညါလၢအဝဲဒၣ်ယူဒိၣ်ကီၢ်စဲၣ်ကလံၤစိးလၢလါၡိတပၤန့ၣ် MNDAA ဒီးအဝဲဒၣ် BPLA သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤလွံၢ်ဖျၢၣ်မ့ၢ်နီၤ, မၤန့ၢ်ဃုာ်ဝဲဒၣ်ဒီး အဝဲဒၣ်သံချပ်ကားနီၤ, ခီပညီလၢကါထးတဖၣ်အဝဲဒၣ်သုးကလၢၤ ဟီၣ်ကဝီၤတၢ်ဝဲတၢ်ဂ့ၢ်တၢ်ကျိၤတဆံးတက့ၢ်န့ၣ်လီၤ. ဒီးတချုးလၢပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်န့ၣ် အဲၣ်ဒိးတဲပၠးဆိဒီပုၢ်ဒီဝဲၢ်တၢ်ဂ့ၢ်တခါလၢဘၣ်ထွဲဘၣ်ဃးဝဲဒၣ်လၢခဲခဲပသ့ၣ်ညါဝဲဒၣ်လၢ အဝဲသုးက့ဃုတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲဒၣ်ကျဲမုၢ်နီၣ်ဂံၢ် 8 လၢပသ့ၣ်ညါဝဲဒၣ်ကီၢ်စၢဖှိၣ်ကျဲမုၢ်နီၣ်ဂံၢ် 8 လၢအစၢၢ်လီၤအသးလၢဒဝဲၢ်ဒီးအဝဲဒၣ် ယ့အဘၢၣ်စၢၤလၢတပၤန့ၣ်မ့ၢ်နီၤ, အခဲအံၤဒုးခီဖျိသုးမီၤစိရိၤသုးသ့ၣ်တဖၣ်ဟဲဆှၢအါထီၣ်ဒီးသုးဂံၢ်ဘါအဃိန့ၣ် စးထီၣ်ဝဲဒၣ်လၢ အဝဲဒၣ်လါယူၤလံ 25 သီအနံၤန့ၣ် တၢ်ဒုးဒုးစဲးကဲထီၣ်ဝဲတုၤလၢခဲအံၤအဃိ တၢ်ဒုးကဲထီၣ်ဒံးဝဲအဖၢမုၢ်ဒီး အဝဲတၢ်အိၣ်သးအဖီခိၣ်အဃိန့ၣ် တၢ်ကပာ်ဂၢၢ်ပာ်ကျၢၤတၢ်ကစီၣ်တသ့ဒံးဘၣ်အဃိဒီး အဝဲကစဲးတဲပၠးက့ၤဒီပုၢ်ဒီဝဲၢ်လၢခံန့ၣ်လီၤ. ဒီးတၢ်လီၢ်သ့ၣ်တဖၣ်န့ၣ် ပသ့ၣ်ညါလၢခဲအံၤ တၢ်ဒုးတၢ်ယၤအါဝဲဟီၣ်ကဝီၤဖဲန့ၣ် အါတက့ၢ်လၢကညီသဝီသ့ၣ်တဖၣ်အိၣ်သူၣ်လီၤသးလၢကျဲမုၢ်ကပၤယါခီယါပၤန့ၣ်လီၤ. အဃိတၢ်န့ၣ် ဟီၣ်ကဝီၤဖဲန့ၣ် ခဲခဲဒုးတၢ်ဒုးတၢ်ယၤဒိၣ်ဝဲဒၣ်လံလီၤ. အဃိတၢ် တၢ်ဒုးတၢ်ယၤသ့ၣ်တဖၣ်စဲးကဲထီၣ်သးစဲးပြဲးတၢ်ဒုးအိၣ် တၢ်ဒုးတံာ်တာ်ဖးဒိၣ်အိၣ်အဃိဒီး တၢ်ကစီၣ်လၢတၢ်ကပာ်ဂၢၢ်ပာ်ကျၢၤဝဲန့ၣ် တသ့ဒံးဘၣ်အဃိဒီး ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တဲဆိဒီပုၢ်ဒီဝဲၢ်ဒ်န့ၣ် အဃိန့ၣ် ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ ကၠီၣ်တဲၣ်အသုးဖီၣ်ချုးဝဲဒၣ် တမၣ်တဘိ ဒီးအဝဲဒၣ်ဂုၢ်သီအဘိ 10 တၢ်ဂ့ၢ်တခါအံၤမ့ၢ်နီၤ. ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ကီၢ်ကၠီၣ်တဲၣ်နီၤ သုးဖီၣ် ကီၢ်ကၠီၣ်တဲၣ်သုးဖီၣ်ချုးဝဲဒၣ်တမၣ်တဘိဒီးဂုၢ်အဘိ 10 မ့ၢ်နီၤ, ဂုၢ်သီအဘိ 10 ခီဖျိတၢ်ကဆှၢဝဲဒၣ်ဆူစွ့ၤကိၣ်ကိးအဝ့ၢ် ဒီးပီၣ်လဲၣ်တၢ်အီၣ်အဂၤ 15 မံၤန့ၣ် လၢပသ့ၣ်ညါဝဲဒၣ်ကီၢ်ကၠီၣ်တဲၣ်နီၤ, အဝဲဒၣ်ကီၢ်ကၠီၣ်တဲၣ်လၢအမ့ၢ်ဝဲဒၣ် တၢ်ကီၢ်ရ့ၣ်မ့ၢ်နီၤ, လၢအမ့ၢ်ဝဲဒၣ်မဲၢ်စီးအကီၢ်ဆၣ်န့ၣ်နီၤ, အဝဲ လၢတၢ်ကဆှၢဝဲဒၣ် တၢ်ဖဲဝ့ၢ်မဲၢ်စီးအိၣ်လၢဝ့ၢ်မဲၢ်စီးအဝဲကီၢ်ဆၣ်တကပၤနီၤ, လၢတၢ်ကဆှၢဝဲဒၣ် အဝဲတၢ်ဖိတၢ်လံၤဆူကညီကီၢ်လၢအမ့ၢ်ဝဲစွ့ၤကိၣ်ကိးအဝ့ၢ်နီၤ, ကါလၢအတီၢ်တၢ်ဖိတၢ်လံၤတခိၣ်နီၤ, တီၢ်ဝဲဒၣ် တမၣ်တဘိ ဂုၢ်သီ 10 ဘိဒီး အဝဲဒၣ်ဘၣ်ဃးဝဲဒီး အဝဲတီၢ်ဝဲလၢဘိပူၤဒီးပီၣ်လဲၣ်တၢ်အီၣ်အဂုၤအဂၤသ့ၣ်တဖၣ်န့ၣ် ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ, ပသ့ၣ်ညါဝဲဒၣ်လၢ ဘၣ်တၢ်ပာ်ဖျါထီၣ်ဝဲဒၣ် ဘၣ်တၢ်ဖီၣ်ချုးန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်ဖဲနီၤ လါယူၤလံ 29 သီ 2024 အနံၤ ကမ့ၢ်ဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်န့ၣ်လီၤ. ကၠီၣ်တဲၣ်နီၤ ပသ့ၣ်ညါဝဲလၢကၠီၣ်တဲၣ်နီၤ အဝဲဒၣ် လါဆၢမနုၤ ကိးဝဲဒၣ်နီၤ ကၠီၣ်တဲၣ်အသုးရ့ၣ်လၢအမ့ၢ်ဝဲဒၣ် လါဆၢမနုၤ ခီချ့သုးရ့ၣ်လၢအမ့ၢ်ဝဲဒၣ် 431 အသုးရ့ၣ်နီၤ အပှၤလၢအဟံးတၢ်ဘံၣ်တၢ်ဘၢလၢကီၢ်စဲၣ်ဖဲအဝဲသ့ၣ်နီၤ အဝဲဟးစၢ်တၢ်ခီပညီနီၤ အဝဲဟးစၢ်တၢ်ဆၢကတီၢ်အခါန့ၣ်နီၤ တၢ်လီၢ်ဟီၣ်ကဝီၤဖဲဝ့ၢ်မဲၢ်ပးအကီၢ်ဆၣ်နီၤ ခီပညီ ဝ့ၢ်မဲၢ်စီးအကီၢ်ဆၣ်လၢအမ့ၢ်ဝဲဒၣ်မဲၢ်ပးသဝီကရူၢ် လၢကဝီၤဒ့လွံၢ် ကိးဒၣ်လၢ ဝါကဲသဝီ ကဝီၤဒ့လွံၢ်ဖဲဖဲန့ၣ် အဝဲသ့ၣ်ဟးစၢ်တၢ်ဘံၣ်တၢ်ဘၢနီၤ အဝဲ ဟးတဲာ်က့ၤအဖၢမုၢ်အခါန့ၣ်နီၤ ဖဲထံကျိကၢၢ်ခိၣ် သူမွဲကၢၢ်ခိၣ်ချံသန့တၢ်လီၢ်တတီၤဖဲန့ၣ် အဝဲသ့ၣ်ကိးပတုာ်ဝဲဒၣ်ကါတခိၣ်မ့ၢ်နီၤ ကိးပတုာ်ဝဲသိလ့ၣ်တခိၣ်ဒီး သမံသမိးဝဲဒၣ်အခါန့ၣ် ချုးန့ၢ်ဝဲဒၣ်တၢ်ဖိတၢ်လံၤဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. တၢ်ဖိတၢ်လံၤတဖၣ်အံၤန့ၣ် မ့ၢ်ဝဲဒၣ်တမၣ်တဘိ ဂုၢ်သီအဘိ 10 ဒီး အဝဲဆွဲၣ်ပီၣ်လဲၣ် သဒီၣ်ပီၣ်လဲၣ် ဒီးတံၤတုၤ ဒီး stick ဒီးပီၣ်လဲၣ်ဆၣ်ဖိကီၢ်ဖိအဂၤ 15 မံၤ လၢတၢ်ကဆှၢဝဲဒၣ်ဆူစွ့ၤကိၣ်ကိးအဝ့ၢ်န့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်ခီပတာ် ထံကီၢ်တၢ်သိၣ်တၢ်သီလၢတၢ်ဆှၢဝဲဒၣ်ဆၣ်ဖိကီၢ်ဖိအံၤန့ၣ် တဘၣ်ဘျီးဘၣ်ဒါဘၣ်အဃိ ပှၤလၢအဟဲတီၢ်တၢ်ကၠီၣ်တဲၣ် ပှၤပိာ်ခွါခံဂၤလၢဟဲနီသိလ့ၣ်အံၤန့ၣ် ခဲကၠီၣ်တဲၣ်သုးဖီၣ်ဝဲသ့ၣ်ဒီးဆှၢဝဲဆူဝ့ၢ်မဲၢ်စီးပၢၤကီၢ်တၢ်သမံသမိးအလီၢ်လၢတၢ်ကလူၤကွီၢ်အဝဲသ့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်တီၢ်ဝဲဒၣ်ဆၣ်ဖိကီၢ်ဖိလၢတဘၣ်ဘျီးဘၣ်ဒါဘၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. ယဆိကမိၣ်ဒီးတမၣ်တခါန့ၣ်ဒီး ဒီးဂုၢ်သီသဲးဒီး အဝဲအိၣ်ဒီးကအီၣ်ဝဲလီၤ တရူးန့ၣ် ဟးအီၣ်ကရီယဲန့ၣ် မူအံၤမ့ၢ်နီၤ ဟးကအီၣ်ဝဲ ကအီၣ်ဝဲမ့တမ့ၢ်ဒီး ကဘုၣ်ဃာ်ဝဲဒီးကမၤပျံၤမၤဖုး ဘၣ်တဘၣ်ကမၤပျံၤမၤဖုးပှၤလၢကၢတံၢ်ဖီၣ်ဃာ်ဝဲတဖၣ်ဘၣ်တဲတသ့ဘၣ်နီၤ မ့မ့ၢ်လၢဆွဲၣ်သဒီၣ်ဘၣ်ဒီးကအီၣ်ဝဲဒ်လီၤတံၢ်လီၤ. ဒီးတၢ်သ့ၣ်တဖၣ်န့ၣ် အဝဲဒၣ်အါတက့ၢ်တရူးန့ၣ် ဟးအီၣ်ကရီယမုာ်ယဲမ့ၢ်နီၤ ဒီးယိၤနာ်က့သ့ၣ်အီၣ်တၢ်နါကံၣ်နါကိၤဒ်အံၤလီၤမ့ၢ်နီၤ အဃိတၢ်န့ၣ် ဆိကမိၣ်ကမ့ၢ်တၢ်အီၣ်လီၤ ကမၣ်လီၤအီၣ်ဝဲဒ်န့ၣ်အသိးနီၤ ကမၤဝဲဒၣ်လၢဝံၣ်ဝံၣ်ဆၢဆၢလၢ barbecue ဒ်န့ၣ် ဘၣ်ဆၣ်သနာ်က့ ဘၣ်တၢ်ဖီၣ်ချုးဝဲနီၤ တၢ်မ့ၢ်ဃိးထီၣ်န့ၣ် လၢကဒါနီၤ လၢအပူၤကွံာ်န့ၣ် ပနၢ်ပထံၣ်ဘၣ်လၢ အဝဲသ့ၣ် ဟဲကၠီၤတၢ်သူဒီးပှၤဖီၣ်ချုးနီၤ ခဲအံၤဒ်န့ၣ် အဝဲတၢ်လၢအမ့ၢ်ဃိန့ၣ် လၢကဒါလဲာ်လဲာ်လီၤမ့ၢ်နီၤ. အဝဲအံၤတဘျီဒ်န့ၣ် အဝဲဒၣ်လၢအဝဲဒၣ်တမၣ်တဘိမ့ၢ်နီၤ. အဃိန့ၣ် တမၣ်တဘိန့ၣ်အီၤဒ်န့ၣ် တၢ်လၢတမၣ်န့ၣ်ဘၣ်ယၤ လၢယိၤကီၢ်န့ၣ်တဘိန့ၣ် လၢပှၤဘျုးအဘ့ၣ်ဝံၤန့ၣ် မ့ၢ်လဲၤပှ့ၤအီၣ်လိၤလိၤန့ၣ်မ့ၢ်နီၤ ပှၤပၢဝဲဝံၤမတၤဝံၤန့ၣ် ဘၣ်တဘိတကလးဘျဲၣ်ထဲန့ၣ်ညါမ့ၢ်နီၤ. မ့မ့ၢ်လၢအမဲရကၤဒီး ယကွၢ်လၢ online ဒီး ပှၤပှ့ၤဖးန့ၣ် ဆါဝဲတမၢဘျဲၣ်ညါနီၤ. အဝဲကအိၣ်ဒၣ်ဖဲ 5 ကံလိ 6 ကံလိပတီၢ်ထဲန့ၣ် ဆါဝဲလၢအမၢညါ ပှၤပှ့ၤအီၣ်န့ၢ်အီၤလဲၤလဲၤဒီး OK နီၤ ဒ်လဲၣ်ဒ်လဲၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တခါလၢကဟဲသးလၢကီၢ်ဆၢမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်နီၤ ကတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်လၢ MNDAA ကိးကၣ်အသုးဒီး BPLA နီၤ လၢမ့ၢ်ဝဲဒၣ် ဗမာပြည်သူ့လွတ်မြောက်ရေးတပ်မတော် နီၤ လၢမ့ၢ် Burma People Liberation Army ဒီး MNDAA လၢမ့ၢ်ဝဲဒၣ်ကီၢ်ပယီၤသိၣ်မှံၤသုးတဖုအံၤန့ၣ် အဝဲသ့ၣ်ပာ်ဖှိၣ်သုးသးခံဖုအံၤန့ၣ် ထီၣ်မၤန့ၢ်ဝဲဒၣ်တၢ်လီၢ်အသီသ့ၣ်တဖၣ် အဝဲလွံၢ်တီၤမ့ၢ်နီၤ. တၢ်ကစီၣ်ဒ်မ့ၢ်ဝဲဒၣ်ဒ် ယိၤဒိၣ်ကီၢ်စဲၣ်ကလံၤစိးလၢအမ့ၢ်ဝဲဒၣ်လါၡိအဝ့ၢ်တကပၤနီၤ သုးမီၤစိရိၤသုးနီၣ်ဂံၢ်လၢအမ့ၢ်ဝဲဒၣ် 715 7500 လၢအမ့ၢ်ဝဲ သံချပ်ကာ ဒုးယၤသုးကလၢၤ ဒီးသုးကလၢၤအဂၤလွံၢ်ဖျၢၣ်န့ၣ် MNDAA ဒီး BPLA သုးပာ်ဖှိၣ်တဖၣ်အံၤ ထီၣ်မၤန့ၢ်ဝဲ လါၡိအဝ့ၢ် သုးမီၤစိရိၤတၢ်ဆဲးကျိး အဝဲနီၣ်နဲၣ်ဖျါသုးကလၢၤ ဒီး 715 သံချပ်ကာ ဒုးယၤသုးကလၢၤ ဒီး 242 သုးပီၢ်လီ ပၢၤဃာ်သုးဝဲၤလီၢ်သုးကလၢၤ ဒီးအဝဲဒၣ်ပသ့ၣ်ညါစ့ၢ်ကီးဒီးသုးမီၤစိရိၤအကီၢ်ကွ့နီၤ ကီၢ်ကွ့တၢ်လီၢ်ဟီၣ်ကဝီၤတဖၣ်န့ၣ် ဖဲလါယူၤလံ 28 သီဒီး 29 သီအနံၤ 2024 န့ၣ် ပသ့ၣ်ညါဝဲဒၣ်လၢ MNDAA ဒီး BPLA သ့ၣ်တဖၣ်ထီၣ်မၤန့ၢ်ရှဲပျီဝဲဟီၣ်ကဝီၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးမၤန့ၢ်ဃုာ်ဝဲတၢ်စုကဝဲၤဒ်ပကိးတလၢာ်လၢၤဘၣ်နီၤ ကျိချံကိၤဒီးဘၣ်န့ၣ် ဒီဒူၣ်ဒီထၢလီၤ ကျိဒ်မံမံကလုာ်လုာ်လီၤ. ဒီး သံချပ်ကာ သ့ၣ်မတၤသ့ၣ်နီၤ ဒီးကါဒီဒူၣ်လီၤ. ပမ့ၢ်ကွၢ်လၢတၢ်အိၣ်တၢ်ဖီၣ်ပူၤန့ၣ် အိၣ်ဒီဒူၣ်ဒီထၢလီၤ. အဃိန့ၣ် ပက create ထီၣ်ဖဲအံၤ ပကပာ်လီၤဖဲဒ်တကြီလၢၤဘၣ်မ့ၢ်နီၤ. အဃိန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တခါအံၤ ဒီးအဝဲသ့ၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်အီၤဒ်န့ၣ် အဝဲ ဒီးတၢ်လီၢ်အဂၤတဘျုးတီၤညါစ့ၢ်ကီးမ့ၢ်နီၤ လၢပသ့ၣ်ညါလၢ ကျောက်မဲ ဟီၣ်ကဝီၤလၢနပာ်နာ်က့န့ၣ် ပသ့ၣ်ညါလၢ TNLA တပာ်နာ်က့သ့ၣ်န့ၣ် ထီၣ်ဝဲဒၣ်ဒီးမၤန့ၢ်စ့ၢ်ကီးဒုၣ်ဒါသုးတၢ်လီၢ် တၢ်လီၢ်တၢ်ကျဲသ့ၣ်တဖၣ်အိၣ်ဝဲဒၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤသ့ၣ်တဖၣ်ဒီးတဟါညါဒီး အလီၤဆီတအိၣ်ဘၣ် အိၣ်ဒၣ်ဟဲတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်သ့ၣ်တဖၣ်အံၤလီၤ. တကမံၤဟီကဒီးဒ်န့ၣ် ပသ့ၣ်ညါစ့ၢ်ကီးလၢခဲခဲအံၤလၢ အဝဲတၢ်လီၢ်ဟီၣ်ကဝီၤလၢပကညီကီၢ်စဲၣ်ပူၤဒီး တၢ်ဘၣ်ကွၢ်ဆၢၣ်မဲာ်ဒိၣ်ဒိၣ်အါအါမုၢ်မုၢ်ဒီးမ့ၢ်ဝဲဒၣ်ထံဒိၣ်ခိၣ်ယွၤတၢ်ဂ့ၢ်တၢ်ကီ တကပၤတခီဟီၣ်ကဝီၤလၢ တၢ်လီၢ်လၢအဂၤသ့ၣ်တဖၣ်စ့ၢ်ကီးတၢ်ဒုးတၢ်ယၤအိၣ်ဝဲဒၣ်လီၤ. ဘၣ်ဆၣ်သနာ်က့တၢ်ဒုးသ့ၣ်တဖၣ်န့ၣ်နီၤ လၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်ဟီၣ်ကဝီၤသ့ၣ်တဖၣ်န့ၣ်နီၤ လဲၤသးလၢဖၢမုၢ်ဒံးအဖီခိၣ်အဃိန့ၣ် ပကဆၢတဲာ်ပကပာ်ဖျါလၢတၢ်ကစီၣ်ပူၤအီၤဒ်န့ၣ် ခီပညီတလဲၤသးလၢအဂ့ၢ်ဝီမ့ၢ်နီၤ ခီပညီလၢ အဝဲကတဲတနံၤဒီးတနံၤ အဝဲတၢ်ကဲထီၣ်သးဒ်န့ၣ် အဝဲ ပမ့ၢ်တဲန့ၣ် ကလဲၤသးတကုာ်တကျီတကုာ်တကျီလီၤ. အဃိန့ၣ်မ့ၢ်လၢအဝံၤဒီးကတၢၢ်လၢအဝံၤဒီးတဆၢဆၢ မ့ၢ်ဘၣ်တၢ်ရၤလီၤလၢတၢ်ကစီၣ်ပူၤမးဒီး ကစဲးပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်အဂၤဒီးလီၤတိၢ်လီၤဆီတအိၣ်ဘၣ် ဒီပုၢ်ဒီဝဲၢ်လၢဟဲတဲပၠးဒီပုၢ်ဒီဝဲၢ်ဒ်အံၤလီၤ. မ့မ့ၢ်လၢမုၢ်ကီးတခါဒီးပသ့ၣ်ညါလၢ အဝဲကကၠီၤဝဲတမၣ်မ့ၢ်နီၤ ကကၠီၤဝဲဒၣ်တမၣ်ဒီးတၢ်တခါအံၤ တမၣ်န့ၣ်ဘၣ်ဒီးယကွၢ်လီၤအတမူလီၤ တၢ်န့ၣ်နီၤ အတသံဘၣ်ယၤဘၣ် အိၣ်လၢဘိပူၤန့ၣ် ဒီးဆွဲၣ်သဒီၣ်တဖၣ်န့ၣ်ဒီး အါတက့ၢ်လၢပှၤအီၣ်ဝဲမ့ၢ်နီၤ ယဆိကမိၣ်မ့ၢ်လၢဆွဲၣ်သဒီၣ်သဲးတၢ်ဂ့ၢ်ကီတအိၣ်ဘၣ်မ့ၢ်နီၤ တၢ်ပၣ်န့ၣ်ဒီး ဆွဲၣ်သဒီၣ်သဲးတၢ်ပၣ်န့ၣ်ဒီး နကၠီၤသ့လီၤ ယဆိကမိၣ်န့ၣ် တၢ်လၢတမၣ်ဒီးဂုၢ်သီတခါန့ၣ်ဒီး ဘၣ်ဒီးတလိၤညါဒိၣ်ဒိၣ်ဘၣ်နီၤ မ့ၢ်ကမၤဝဲဒ်လဲၣ်အီၤတယာ်တဘၣ်ဘၣ် လၢအပူၤကွံာ် အဝဲ 2013 နီၤ 2006 2007 အဆၢကတီၢ်ခါန့ၣ်နီၤ ပသ့ၣ်ညါလၢပယီၤသုးန့ၣ် ဟဲပျၢ်လီၤဝဲဂုၢ်သီဖဲတီနီၣ်ကစၢၢ်တူၢ်သ့ၣ်တဖၣ်အကျါန့ၣ် ဒ်အဒီဒူၣ်န့ၣ်ဒီး ဖဲအဝဲဒၣ် သင်္ဃန်းညီနောင် ဟီၣ်ကဝီၤန့ၣ် ပှၤတနီၤကနၣ် အဝဲကသ့ၣ်နီၣ်ဝဲဒၣ် ဖဲန့ၣ်စိၤဆၢကတီၢ်ပျၢ်လီၤဝဲဂုၢ်သီ ဟဲပျၢ်လီၤဝဲတၢ်အ့ၣ်သံအီၤအိၣ်တနီၤ ဒီးဝဲဒၣ်လၢပှၤမ့ၢ်ခိးခးဝဲသ့ၣ်လၢကျဲန့ၣ်နီၤ အဝဲဒ်သိးဂုၢ်ကအ့ၣ်ဂုၢ်ကဖျးမ့ၢ်နီၤ ဘၣ်ဆၣ်သနာ်က့လၢခံကဲထီၣ်အံၤလၢပှၤကညီတၢ်အီၣ်တၢ်အီနီၤ အဃိတၢ်န့ၣ် ခဲခဲစ့ၢ်ကီးန့ၣ် အဝဲတၢ်ဂ့ၢ်တခါဒ်န့ၣ် ကၠီၤတမၣ်ခါအံၤဒ်တအိၣ်တၢ်ညီဘၣ်ဒီး တၢ်လီၢ်တနီၤနီၤ ဆၢကတီၢ်ခဲခဲလၢကီၢ်ပယီၤပူၤန့ၣ် လၢထံဒိၣ်ခိၣ်ယွၤအံၤန့ၣ်နီၤ အဝဲဒၣ်သုကထံၣ်လၢ Face အပူၤအိၣ်လီၤ. ဒီးအဝဲတမၣ်န့ၣ် အအီၣ်ဝဲညီနီၤ တၢ်ယဆိကမိၣ်အဝဲပှၤကထံၣ်ဝဲလီၤလၢ Facebook ပူၤဝဲရၤလီၤဝဲဒီဒူၣ်လီၤ အဝဲန့ၣ်ကဲတၢ်ဂ့ၢ်နီၢ်ကီၢ်လီၤမ့ၢ်နီၤ လၢတၢ်လီၢ်လၢဒ်သိးလၢပသ့ၣ်ညါဝဲဒၣ်လၢပသ့ၣ်ညါမၠးဟီၣ်ကဝီၤလၢတပၤမ့ၢ်နီၤ အဝဲဒၣ်လၢထံတၢ်စုကီၢ်ခီဒိၣ်တပၤန့ၣ် အဝဲတၢ်လီၢ်သ့ၣ်တဖၣ်လၢထံလီၤဖုၣ်ထံလီၤဘၢခဲအံၤန့ၣ် တမၣ်သ့ၣ်တဖၣ်န့ၣ် ဟးထီၣ်ဒီးပှၤသဝီဖိဖီၣ်ဝဲချုးအိၣ်တနီၤမ့ၢ်နီၤ ထီၣ်လၢစံာ်ပျီပူၤ ဒီးပှၤသဝီဖိလဲၤဖီၣ်တနီၤနီၤန့ၣ် ပှၤစံၣ်လီၤမၤဘၣ်က့ၤပှၤ တၢ်လီၢ်တၢ်ကျဲပှၤတီၤပှၤဂၢၤသ့ၣ်တဖၣ်လၢထံကျါဒီးအ့ၣ်ဝဲညီဒ်န့ၣ်အိၣ်မ့ၢ်နီၤ အဃိန့ၣ်မ့ၢ်ဝဲဒၣ်တၢ်ဂ့ၢ်ကီသ့ၣ်တဖၣ်မ့ၢ်နီၤ အဃိတၢ်န့ၣ် တၢ်လၢ တၢ်တသနာ်သ့ၣ်တဖၣ်န့ၣ် အအိၣ်ဝဲလၢကျဲဘိဘိကလုာ်ကလုာ်လီၤမ့ၢ်နီၤ. အဃိသတးဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးနီၤ, ပတဲအါထီတၢ်တမုာ်လီၤ. ပမ့ၢ်တဲထီန့ၣ် တၢ်ဂ့ၢ်တဖၣ်န့ၣ် တဲတလၢာ်တကီလၢၤဘၣ်မ့ၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်လီၤတိၢ်လီၤဆီတမံၤမံၤန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်ကဒီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ ဂီၤနံၤဟါနၤလၢအဂ့ၤခဲလၢာ်.